တၢ်ဘှံးသးယါန့ၣ်, ဘှံးဝဲ, တၢ်ပ့ၤနီၣ်တၢ်နီတမံၤဘၣ်ယါ. တန့ၢ်အဖီဒီဒူၣ်အသၣ်တကဲဘၣ်, တန့ၢ်ထူၣ်အိၣ်တစှၤထူၣ်ဘၣ်နီၤ, ဖီသၣ်တကဲဘၣ် ကွၢ်လၢလါထူၣ်လံ, တၢ်ဖျါလါထူၣ်လံ. အအိၣ်ဝဲ, ထံၣ်နီၣ်န့ၣ် တၢ်မ့မ့ၢ်လဲၤန့ၣ်, အဝဲအိၣ်ဒီးသူးအါတလၢ ယဟးတမုာ်န့ၣ်တၢ်ညါ, ဖီနခီၣ်ဘၣ်ဂီၤတဘိဘိဖးဒိၣ်, ပှၤပ့ၢ်လီၤ, ကွၢ်ကွၢ် ပှ့ၤဘီၣ်ဒီပုၢ်ဝဲၢ်သ့ၣ်တၢ်, ဘီၣ်ဝါချုၣ်, ပီၣ်မ့ၢ်လဲၤထီၣ်ခါအံၤ အံၤ ပပ့ၤ လံတၢ်အတထီၣ်ဒံး, ထီၣ်မ့ၢ်မူနီၢ်သု ပကဲယါဒံး, ထီၣ်မ့ၢ်မူနီၢ်ဒုး, တဘၣ်ဟဲဝံဆါနီတဝံခံဝံၤ, တၢ်တလိၣ်ဘၣ်ကိးဝဲဒၣ်ကလီၤချၢၣ်, ကလီၤလၢညါအိၣ်ဒီးချၢၣ်အိၣ်ဒီးဘီၣ်သိၣ်, ဘီၣ်သိၣ်ကိးန့ၣ် အီၣ်ပှၤကျီပှၤပနၢ်န့ၣ်, အဝဲကိးဃူတုၤလၢတီၤဖျါဒ်သဝီ, ခဲအံၤန့ၣ်, အိၣ်လၢၤဝဲသ့ဧါ, ဘီၣ်သိၣ်တအိၣ်လၢၤဘၣ် ခဲအံၤတၢ်ဘူးယါ, ယအိၣ်က့ၤဖးယံၤ မ့ၢ်အိၣ်ဘၣ်ဖဲပှၤဟဲကစီၤန့ၣ် ပှၤလီၢ်ကီ, အဝဲဒၣ် အစုအခီၣ်အဘ့ၣ်အဒီဒုလဲၣ်, အဃံဧါ, ပှၤကျိဂ့ၤထီၣ်ယဲဘျီ ပှၤတပျံၤလၢၤ ဘီၣ်သိၣ်လၢၤက့ပှၤခဲအံၤ, တနာ်က့မ့ၢ်တပျီသးမ့ၢ်ချုးပှၤဒုး ပှၤကညီဒုး ဝံၤယလီၤတၢ်မနုၤန့ၣ်, အဲၣ်ဒိးဟဲအိၣ်ခိးအါဂၤက့ၤ လီၤကၠီဘီ, OK လီၤမ့ၢ်ဧါ, ချ့ဝဲလဲၣ်, တချ့ဟးကဲဘၣ်ယဲ, မဟါကီၢ်တၢ်ခံးကျါဟဲလံအီၤ, ဘ့ၣ်ဒီးကၠီဘီကလီၤဖျၢၣ်အံၤ လၢဘ့ၣ်ဖျၢၣ်, လၢမုၢ်နၤခီ, ဘၣ်ခါအိၣ်ဒီဒူၣ်, ဘၣ်ခါ, ဒ့ၣ်တဘ့ၣ်စံၣ်ဒီးလံနၤကၠီဘီ, ဘၣ်ခါဒူၣ်ဒ့ၣ်ဖိဝဲနီၤ, ယါဖးယဲလီၤ, မ့ၢ်လံ ကိးဒ့ၣ်ဖံးနၤ, တၢ်ကလီၢ်လၢညါန့ၣ်ကလီၢ်, လၢညါကလီၢ်ဖးဒိၣ်ဝဲခါကလီၢ်လီၤဆံးက့ၤ, လၢတၢ်ဖီခိၣ်တဖျၢၣ်န့ၣ် ဒိးကဲးတဘီ, လၢအဝဲဒၣ်တၢ်ဒီခိၣ်လၢန့ၣ်, ဒိၣ်ဖးဒိၣ်ဒိၣ်နီၢ်ကဲး, တၢ်စံးခါယၤဒုး ဒ့ၣ်ဖိတ့ၢ်ရၣ်, တၢ်ဖးထီၣ်အစုထီၣ်ခီၣ်ထီၣ်နီၤလံနီၤ. က့ၤလံနီၤ, က့ၤလီၤ, က့ၤတီလီၤက့ၤတန့ၢ်သၣ်ဘျီဒီး, ပုၢ်ဝဲၢ်မၢလီၤ ပကဆိကမိၣ်ပကဆှၢ, တနံၤညါ ကတုၤဝဲ, ဟးထီၣ်ဝဲလၢမုၢ်တနံၤ, ဖဲမဲၢ်စီးနီၤ ကလဲၤလၢဆူဘီကီး, တမ့ၢ်ထဲတန့ၢ်သၣ်ဘၣ်မး, တၢ်တဘျုးမံၤ, ဃုဘၣ်တၢ်မၤဘၣ်တၢ်ကီကဲးတၢ်စူၤခါကဲးပှၤ, မၤစဲးဖိ, ကၠီဘီနာ်က့ကုၢ်လဲၤကိး, လၢဖိသၣ်မုၣ်ဃီ, မ့ၢ်ဘီၣ်ဃ့န့ၣ် ကၠီဘီသၣ်ဃ့ဒ်န့ၣ် အိၣ်ဘှံးမးတချုးဘၣ်, ပှၤ, တၢ်ဘှံးသးလံ. ကဲ, ကၠီဘီ, ကၠီဒံနိ, တနံၤညါန့ၣ် ပကဟဲဃုတန့ၢ်သၣ်နီၤ, တန့ၢ်သၣ်ပဲထီၣ်ဝါဘၣ် တန့ၢ်ဖိတၢ်တခိၣ် တၢ်ပြံန့ၣ်ပြံလၢ, တၢ်ပဲၣ်ဒိၣ်ဧါ ပဲၣ်ဆံးဧါန့ၣ် အမ့ၢ်ဆးန့ၣ်ဘၣ်လံ, နလီၤကီလၢတၢ်ပဲၣ်ဒိၣ်ဧါ. အဒိၣ်တလဲန့ၣ် မ့ၢ်ယၤဖဲအမီၢ်ဘၣ်မး, ဝ့ၢ်တနံၤညါနခီၣ်ဖံးဂ့ၤဒီးလံကၠီဘီ, ကိးဘျီဘျီနခီၣ်ဖံးတကါဒီး, ခီၣ်ဖံးဂ့ၤမးန့ၣ် လီၤကတရူးယၤနကွၢ်ဒ်, အတၢ်နၤဒီး, လီၤတံၢ်ယၤ, ဝ့ၢ်ခီၣ်ဖံး, ယၤဒီး, ဟ့ၣ်, ဝ့ၢ်, အိၣ်လၢနၤဝဲလံ, ခီတလီၤဝဲကွၢ်လံ, ခီတလီၤဝဲနီၤ, ကဘၣ်ပှၤဝ့ၢ်, အလါ, က့ၤလိၤလၢကၢ်ကီဘိဒီး, က့ၤလိၤလၢကၢ်ကီဘိဒီး, နကွၢ်မၤသးဒ်လဲၣ်, ယတၢ်ကူၣ်ဘၣ်ကူၣ်သ့န့ၣ်ကဲယၤ, ထံကၢ် ထံကၢ်, မ့မ့ၢ်ကန့ၣ်ဒီး ယဆိကမိၣ် မုၣ်ကနီၤဖိ မုၣ်ကမဲဖိ ယမ့ၢ်ကျီဒုးသ့ၣ်ဖးထံဆးမ့ၢ်ဧါ, အကဘၣ်သ့ၣ်ဖးမးနီၤ. မ့ၢ်ဝံၤဘျီလဲၤပျိၤထီၣ်က့ၤ နတန့ၢ်ခိၣ်န့ၣ် ယကကွၢ်ကၠီဘီတၢ်သ့တၢ်ဘၣ်လၢကထီၣ်သန့သၣ်ထံဧါ, ဒီပုၢ်ဝဲၢ်ဧၢ, ပှၤတၢ်တလိၣ်သူၣ်အါအါတၢ်ဒုးဧါ ကိးမးကိးသ့ၣ်ပၢ်ပၢ်ပၢ်, လိၣ်ဘၣ်အါထီၣ်က့ၤသန့သၣ်ယဲၢ်ကံလိလဲၣ်တနံၤညါ, ဃုတၢ်လိၣ်တမ့ၢ်အယံၤတကါကျဲက့ဘၣ်ကၠီဘီနီၤ, တၢ်မ့ၢ်သးပူၤ ကစိၤဒီးသူၣ်မံၤဒုး ဒီး တန့ၢ်ဖိကိးဝဲ, နတၢ်ကမၤယါလဲၣ်, ဒီးသၣ်တၢ်ခါလီၤကါမးလၢအသၣ်ဃ့သံလီၤနၤ, တဃ့ယၤ, တဃ့ယၤ, အိၣ်ဒီးတၢ်မ့ၢ်ဆါနၤနၤတဂၤ, နထီၣ်ဘၣ်ဒံး ပှၤကၠီန့ၣ်ပ့ၢ်လီၤလဲၣ်, ညၣ်နၤ, အဘျ့ အဘျ့ အဘျ့, အဘျ့အီၤ, ဖိခိၣ်စူၤ, ပဘၣ်မၤယါလီၤန့ၣ်, မၤဘၣ်, ယၤလၢခီၣ်ထံးဝံၤလဲၣ်, အလိၤညါ လိၤညါ, ယလီၤကဒါလံန့ၣ်, လီၤတုၤလံ, အ့ ပ့ၢ်ဘၣ် တၢ်မူခိၣ်စူၤ, တၢ်မူခိၣ်စူၤ, မူခိၣ်စူၤ, ကွၢ်န့ၣ် ထူၣ်ဒုတဒိၣ်ဘၣ်နၤ ထူၣ်ထီမး, ကဲဟီ ကွၢ်, သရၣ်မၤလူၤတၢ်မူကီး အဝဲအိၣ်တ့ၢ်တကွဲးနီၤ, အံၤဝဲ လီၢ်ခၢၣ်ခါလီၤလံမး, တၢ်အ့ၣ်လီၤတဲဝဲ, အကနၤလီၤ သၣ်တမ့ၢ်လၢအဆံးက့ဘၣ်ကွၢ်, သရၣ်မၤလူၤတၢ်မူကီး အိၣ်တ့ၢ်တကွဲး, အိၣ်တ့ၢ်တကွဲးယါလဲၣ်နၤ, ဒီး အမၤလူၤဘၣ်ထီၣ်သ့ၣ်ခံတပၣ်ဒီး, အိၣ်ခိးထီၣ်တသ့ဘၣ်, မ့ၢ်ဝဲ မ့ၢ်ဝဲ ထီၣ်တသ့ဘၣ်ဒီး အခီၣ်ထံးမ့ၢ်ဧါ, ဘၣ်ကိၢ်လၢခီၣ်ထံးလီၤ, ယါလံနီၤ, တန့ၢ်တခိၣ်လၢကခါလီၤကလၢာ်မျိုးမျိုးမး ကၠီဘီ, သ့ၣ်ညါဘၣ်, သဲးခီ, သဲးနီၤ. ကါလီၤလံဒီး ဝဲအိၣ်တီဒီးလၢသ့ၣ်ခံဒီး, တီလၢသ့ၣ်ခံန့ၣ် သၣ်အိၣ်လၢဝၣ်ဒ့လိၤကဒီးန့ၣ် ပှၤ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  ကၠီဘီကၢလဲၤကိးနၤ, ကဲ ကၠီဘီကွၢ်ဒံး, ထူထီၣ်တၢ်ဂံၢ်တၢ်ဘါကဲ, မ့ၢ်တန့ၢ်ဧါဒီးဘၣ်ဃူလီၤသးခံဂၤလီၤ. ဘၣ်အိၣ်လၢဖီလာ်ကဲ ကၠီဘီ, အိၣ်လၢဆၢလၢ်န့ၣ်, တၢ်ထူၣ်ဖးဃၢညါယဲ, အသၣ်ဖိပြံဂ့ၤမး တန့ၢ်ဖိ, အသၣ်ခါလီၤတနီၤလံ အဝဲဒၣ်, လံၣ်လီၤအီၣ်ဝဲလီၤတဲာ်တနီၤ. လံနၤ တၢ်ဃူဘၣ်လံ, ကဲန့ၣ်ဒုးကဲထီၣ်ဝဲကၠီဘီ, ဆဲးန့ၣ်တစဲး ခွဲးန့ၣ်စဲး, ကၢက့ၤကွၢ်ဘျီဟံၣ်မတၤ, တမ့ၢ်ဘၣ်ဒီးဝံၤ, အယါဒ်လဲၣ်, တၢ်ကယါတကုာ်လဲၣ်, ကျီတကုာ်, ပကွၢ်မျိုးဒုး, အမ့ၢ်န့ၣ်န့ၣ် ကလီၤကဲလီၤ, အလီၤကဲ ယၤဒ် အဃိန့ၣ် ဟိအလဲၤတမုာ်ဘၣ်ဒ်ဧါ, ဘၣ်ပျိတကုာ်ဒံး ဧါ, ယၤဒ်အီၤန့ၣ်, ကဲ ပံၤဆိဘၣ်ကဲနီၤ, ပှၤတန့ၢ်တခိၣ်အံၤ ဂိၤဘၣ်တကိးသ့ၣ်ဧၢနီၤ ကါလီၤဒီး, ပျိသၢကဒါအိၣ်တ့ၢ်လၢသ့ၣ်ခံတဘၣ်ထီၣ်ဒံး, ကၠီဘီဝံတနီၤ ယဝံတနီၤ, ဒီးတၢ်အိၣ်လီၢ်ကီယဲနၤ ပှၤပစိၤအ့ၣ်လဲၤကိး, ကိညါမ့ၢ်နခီၣ်ဖံးဂ့ၤ ယခီၣ်ဖံးဂ့ၤနီၤ, မ့ၢ်န့ၣ် ကျဲဝဲ, တၢ်ပှၤလီၢ်ခၢၣ်ပှၤအိးထီၣ်ဘီၣ်ဘျီပာ်ပှ့ၤဝဲတကၠိတလီၢ်, ပ ပပ့ၤက့ၤဝဲဒၣ် ဘီၣ်တအိၣ်ဒံးနီၤ, ဘီၣ်ထီၣ်ဒံးဘၣ် ကၠီဘီ, ကွၢ်နီၣ်ပှံ, ကုၢ်ဘျၢၣ်နီၣ်ပှံခါအံၤ, ထီၣ်ဒံးဘၣ်, မ့ၢ်ထီၣ်န့ၣ် တၢ်တလိၣ်အံၤပှၤ ကုၢ်ဘျၢၣ်လဲၤလဲၤ, ခးတဘၣ်ဒံးဘၣ်. လိၣ်ဘၣ်အါထီၣ်က့ၤ 5 ကံလိဒီး, ပဝဲဒ်သ့ၣ်ညါ, လၢဒိးအိၣ်ဘၣ်တနီၤလံ. ပဟ့ၣ်တၢ်ဒိ, မ့ၢ်အကၠီ, ဟ့ၣ်တၢ်ဒိနဝံၤဒီး တန့ၢ်တၢ်ထီၣ်ကစၢၢ်တမီၣ်အံၤ ထီၣ်ဘးဖြါကျါန့ၣ်, မုၣ်ကနီၤဖိတဂၤအိၣ်ခိးနၤ, မ့ၢ်တဲကၠီကၠီဘီဧၢ အိၣ်ဘှံးအိၣ်သါနီတစဲးတဂ့ၤ, တၢ်လၢနလီၢ်ကီယဟ့ၣ်နၤခဲလၢာ်န့ၣ် နကမၤယဲလဲၣ်. နမၤကပ့ၤဒံးဧါ, နကကုန့ၢ်ဆူၣ်ဒံးဧါ. မ့ၢ်တပ့ၤဘၣ်န့ၣ်က့ၤ ယကကုန့ၢ်ဆူၣ်န့ၣ်လံ အဝဲအလီၢ်ဒီးအလီၢ်ဒီးကဘၣ်အိၣ်တမံၤမး. နကကၢ, သ့ၣ်ညါဘၣ်ကကၢ, ကနၢမူ, မ့ၢ်ဝဲ မ့ၢ်ဝဲ, မ့ၢ်ယအီၣ်တဝံၣ်လၢၤဘၣ်, တၢ်မ့ၢ်ဘှံးသးယန့ၣ်, ယန့ၣ်ဟီဒီး, ခီပညီနအဲၣ်ဒိးတဲလၢနဲနတၢ်တအိၣ်ဒံးဘၣ်န့ၣ် ခီပညီန့ၣ် နကဘၣ်ကျဲးစၢးတမံၤမံၤယန့ၣ်နီၤ. ပှၤတဲဝဲ, တၢ်လၢတၢ်တအိၣ်အမျိုးန့ၣ် မ့ၢ်ဆူၣ်လၢက့ၤအီၣ်ဝံၣ်ခဲလၢာ်န့ၣ်. မ့ၢ်ဝဲ မ့ၢ်ဝဲ. က့ၤထီၣ်ဒုးနၢ်ဟူကါသီၣ်လံနီၤ, တတုၤလၢကါကျဲတဝါဒံးဘၣ်. ပှၢ်ဒီးမုၢ်ကီၢ်ဃးဒိၣ်ဝဲ အ့ၣ်ယၤတဘ့ၣ်ဒိၣ်ခံဘ့ၣ်ဒိၣ်. တၢ်စ့မ့ၢ်အိၣ်ပှဲၤန့ၣ်သၣ်, တအိၣ်လၢစ့. ဒီးန့ၣ် နစ့ နပှ့ၤန့ၣ် နပှ့ၤစ့တအိၣ်ဘၣ်န့ၣ်မ့ၢ်လံ, လၢပှၤတထံၣ်နီၢ်ပၤဘၣ်, ပှၤဟးပှၢ်ပူၤဘၣ်ဒူၣ်န့ၣ် နမၢဟးဃုဟးဃုဝဲတဘၣ်ဘၣ်န့ၣ်, ပဝဲဒၣ်ဂ့ၤလၢပဟးက့, ဟးဃုဝဲဒၣ်ဆူၣ်, ထံၣ်နီၢ်ပၤန့ၣ်ဧါ. သ့ၣ်အထူၣ်အိၣ်လၢအကယၤ, အိၣ်တခိၣ်န့ၣ်, တခိၣ်လီၤ, မ့ၢ်အိၣ်တခိၣ်လီၤ. လီၤဘှဲး လီၤဘှဲးနီၤ, လီၤဘှဲး, ကဝဲကဝဲ tired, very tired လၢလီၤဘှံးသးဒိၣ်မး တဲဝဲဒၣ်. နတဲပယီၤကိးယဲလၢမကီၢ်, မီဒဲးနီၤ. ယဲယဝံတဲဖျၢၣ်ဒီး, ဆိကမိၣ်ကံလိဒီးနၤဒီးယၤတၢ်ပှဲၤသီသီလဲၣ်ဝံန့ၣ်, ပှၤလံၣ်အီၣ်တပှၢ်လီၤတန့ၢ်သၣ်ခိၣ်, အိၣ်ခိးတကဲဘၣ်, ပစိၤဖီနၤဘၢသွံးဒီးသူးဒီးလီၤဆီဒီး, တၢ်ကီတၢ်စူၤခါခါ, ဒီးအိၣ်ဂုၤထီၣ်က့ၤဒၣ်ဝဲက့ၤ ပခးအီၣ်က့ၤလၢတၢ်ယီၤခါန့ၣ်. အပှၤ, ယတၢ်ခိၣ်သးမ့ၢ်ကီ, သးဂံၢ်မ့ၢ်ကီ ဆိသးမ့ၢ်ဧါ ယကွၢ်လီၤတမ့ၢ်က့ၤဘၣ် ဘၣ်လၢတၢ်ဃံသးဘ့ၣ်, တၢ်အ့န့ၣ်အီၤဒ်တဲ, သ့ၣ်ညါဘၣ်န့ၣ် ဟးယဲယကူတကူ ကြီဖျီၣ်ခံခါ, ကူတမုာ်ဘၣ်, လၢညါန့ၣ် ကူလဲၤကူခါဒီး ယကူဖျီၣ်ခါတမုာ်လီၤ. တၢ်န့ၣ် ကူတၢ်တမုာ် မ့ၢ်တိၤတၢ်လၢလီၤဆီမံၤ အဝဲ တထၢထီၣ်မၤယါလီၤ. ပှၤယၤန့ၣ် control န့ၢ်ယဲ, မ့ၢ်တဲဂဲၤထၢၣ်တဂ့ၤ တဂဲၤထၢၣ်ဘၣ်လီၤ. မ့ၢ်ကီဖဲကျဲလၢဘိမ့ၢ်န့ၣ်, ကတုၤလီၤ, တၢ်ဒုး, သူၣ်ခွါလၢယတံၢ်လၢ်ပူၤ, မ့ၢ်ယဘၣ်ပျဲလဲၣ်, လိၣ်ဘၣ် သ့ၣ်ညါတုၤထီၣ်လံ, ကိးတဂ့ၤ. OK လၢက့ၤလၢခီၣ်လီၤဘၣ် က့ၤဒိးဒံးတၢ်ခိၣ်လီၤနီၤ. က့ၤတဘၣ်ပိၢ်ဂၤထံၣ်ဒီးနီၤ, ပိၢ်ဝံၤလီၤ, ဆံလီၤဝံၤလၢ အလီၢ်ကျဲ ပြဲးပြဲးပြဲးခဲမုၢ်ဆ့ၣ်, ဘၣ်ကျဲးစၢးဝံၤလီၤ. ဖိတၢ်လံၤဒုးပူ, လိၣ်က့ၤတမ့ၢ်တၢ်တခါဒီး တၢ်တၢ်ကၠီၤတပှဲၤဘၣ်မိၢ်မ့ၢ်, တမူကိးမၢဆှၢန့ၢ်, ဆှၢန့ၢ်ပှၤ, ဖိအလဲၤဖးယံာ်လံ. ဝဲဒၣ်ဃီဒီးပ မၤက့ၤတသ့တဘၣ်ဒီးတၢ်စူၤတၢ်အုၣ်, ဘီၣ်ဒီးလိဃ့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 ဒီး, အဃိသတးန့ၣ် ခါန့ၣ်ဒီးဘၣ်ဂီၢ်ဝဲလံ, ခဲမုၢ်ဆ့ၣ်တနံၤန့ၣ်ဒီး ကၠီဘီဒီးယၤဒီး ကဘၣ်ဟူးတၢ်တမံၤမံၤလီၤ. ခဲမုၢ်ဆ့ၣ်ဘၣ်ဒီးမုၢ်ဃုနံၤန့ၣ်နီၤ, မုၢ်ဃုနံၤနာ်က့ တၢ်ဖိတၢ်လံၤဒီး ဟးထီၣ်ဝဲကသ့လၢ Monday န့ၣ်, တမ့ၢ်ဝၤဒ့ဘၣ် ကဘၣ်မၤဝဲလၢ Monday, Monday န့ၣ် ခဲမုၢ်ဆ့ၣ်တနံၤဃီ ဝၤဒ့ အဲ Saturday, မၤလီၤတနံၤ Sunday, မၤလီၤတနံၤ Monday, မၤလီၤတနံၤမး ဝၤဒ့ဒီး က့ၤပိၢ်ပၠးတန့ၢ်သၣ်ဒီးကၠီဘီထံၣ်ဧါ, မ့ၢ်ကန့ၢ်ယဲ, ပှဲၤကံလိလဲၣ် အိၣ်ပၢ်ဒီးအိၣ်ပၢ်လံနီၤ, တၢ်မနုၤပအဲၣ်ဒိးမၤလၢသံကစဲး, အဂ့ၤဂ့ၤ သံကစဲးသုတခးလီၤ, သုတတဲထီၣ်တဲမုၢ်တဲဖးဒံးတဂ့ၤဒ်န့ၣ်န့ၣ်မး, တုၤလၢကါကျဲလံနီၤ, ကၠီဘီမၤလၢယလီၢ်ခံ, တစဲးဖိ တုၤလံန့ၣ်အံၤ, ကွၢ်တကွၢ်ဒီး ဝးမးထီၣ်ယၤတဘိဘိယဲဝး, အိၣ်ဖိတဲနဲတဘိနီၤ, မၤဝဲဒၣ် မၤဝဲဒၣ်, အိၣ်ဖိတဲနဲယဲ အဲၣ်ပျံၤနၤဒိၣ်ဒိၣ်ဝဲ, အိၣ်မူကွၢ်ဝဲယါယၤတဘိ, ဘီကဲယလၢတပရံတဘိဘၣ် က့ၤမ့ၢ်တုၤလၢဟံၣ်မး ကွၢ်လီၤက့ၤဒံၣ် ကွၢ်လီၤက့ၤထံၣ်မ့ၢ် အ့ၣ်ပှၤဘိဘိဧါန့ၣ်, ခဲခါကွၢ်ချုးဒံးမး, တန့ၢ်ဖိဝဲကိးဝဲ, လၢတမူတကိးလၢတန့ၢ်ဒၣ်ဒံးယၤ အံၤ, တန့ၢ်ဒၣ်လီၤစဲးဖဲလဲၣ်လဲၣ် သိးနီၤ သိးဖးဒိၣ်တဘိဘိအမၤဂ့ၤ, အံၤ, မၤသံဝံၤလံ လဲၤဝဲနၤန့ၣ် ပှၤတဲဝဲဒၣ်, နယဲၢ်နာ်က့ နဖှံလၢ တသ့မး အတဲမုၣ်ကီၤလံၢ်အဖိဝဲ, မ့ၢ်ဘၣ် အဝဲပှၤမၤသံလီၤ, ပှၤဖှံလၢထံဒီး ကဲထီၣ်မှံ, အဖှံညၣ်လိာ်ခိဒီးကဲထီၣ်သူ, သ့ၣ်ညါယမး, တၢ်လၢပျၢၤယလီၤ နသ့ၣ်ညါမ့ၢ်ကဲ တၢ်ဝဲဒၣ်မုၣ်ကီၤလံၢ်အဖိန့ၣ် မၤလၢမ့ၣ်အူပူၤ တဲထီၣ်မၤလၢမ့ၣ်အူ ပူၤ, တညီလၢတၢ်စံၣ်စိၤတဲစိၤအိၣ်မ့ၢ်အါက့ၤ, တန့ၢ်ဖိဂီၢ်ပှၤလံၣ်အီၣ်တပှၢ်န့ၣ်, တၢ်အိၣ်လံမုၢ်ကီၤယမိၢ် ယကတဲဝဲနၤ, ကူၣ်လီၤဒုးတဂ့ၤ ပကလဲၤခးလံ မ့ၢ်မိၢ်န့ၣ်ဒုးဘၣ်ဒီးတထံၣ်တဒု, မ့ၢ်တဘၣ်လံဝဲဘၣ်တန့ၢ်တၢ်န့ၣ်နီၤ, လီၤအီၣ်ဝဲမူမူနီၢ်နီၢ်လီၤ, ပှၤဝဲ, တၢ်လၢတန့ၢ်သၣ်လၢ တၢ်ဖိတၢ်ဃါလံၣ်အီၣ်ဝဲဒၣ်န့ၣ် အပှၤတဲနအီၣ်တမူနီၤဘၣ်, အဂ့ၤ, ဘၣ်ခိၣ်ခိၣ်န့ၣ် လံၣ်မးတအီၣ်ဘၣ်, ယုၢ်မးတအီၣ်ဘၣ်, အဝဲဒ်မ့မ့ၢ်အဘီၣ်ဒီး တအိၣ်လၢၤဘၣ်, အိၣ်လၢၤဘၣ်ဆၢ, ပှၤတကဲး, ပှၤန့ၣ်လၢခးလီၤ, မုၢ်ကလၢာ်လံ, မုၢ်မီၢ်ဘျီတန့ၢ်သၣ်ဘီၣ်အိၣ်လၢၤဘၣ် တန့ၢ်သၣ်ဘီၣ်မ့ၢ်အိၣ်လံဘျီဒီး ဘၣ်သ့ၣ်ညါတန့ၢ်တခိၣ်န့ၣ် အတၢ်အိၣ်ဆူၣ်အိၣ်ချ့ဖးနး, တအိၣ်လၢၤဘၣ်န့ၣ်, ကျိၣ်နတဲမၤအီၣ်တန့ၢ်သၣ်တဲဒ်လဲၣ် မၤပ့ၢ်ဘၣ်တဲ, ကဲတန့ၢ်သၣ်, ယကဲဆံၣ်ထံယဲၢ်, အမူဝဲဟီဘၣ်တဲဒ်လဲၣ် ကၠိဘၣ် တလူၤဖုဘၣ်တဲဝဲ, တန့ၢ်သၣ်မူ ယမိၢ်တဲဝဲ, သ့ၣ်ဆၢနၤ ဂီၤမူန့ၣ် ခိၣ်သၣ်ခံမူန့ၣ်, တမ့ၢ်ဒီးတဲဝဲ လံမူန့ၣ် ပသီၣ်န့ၣ်ဝဲ, အမူလၢဒံၣ်ဘိဝဲတဲဝဲ, တၢ်ကမ့ၢ်န့ၣ်, တလူၤဖုဘၣ်တဲဝဲ, တဲဘၣ်နၤက့ၤလဲၣ်, ဒီးပအိၣ်မၤခိၣ်ခါန့ၣ်လၢ မိၢ်တန့ၢ်တၢ်တမူဘၣ်န့ၣ် နမူလၢခိၣ်ဧါ မူလၢ, တမ့ၢ်အဝဲမူလၢဒံၣ်ဘိဝဲတဲ, အိၣ်မူတၢ်ယံၢ်နီၢ်ဝဲဒၣ်အီၤတဲဝဲ, အမ့ၢ်ဒ်န့ၣ်, အက့ၤထဲကနၣ်ဖံတၢ်ကစီၣ်ငီၤတမီၢ်ဒီး, ကနၣ်ဖံဒိၣ်တၢ်ကစီၣ် ဖံဒိၣ်, ပစိၤအ့ၣ်လဲၤကိးဟ့ၣ် ဒီးပဒိၣ်ပပှၢ်ဒိၣ်အံၤ မၤမၤတၢ်ကဲတဲနၤ တလီၤဆီဒီးမ့ၢ်အီၤလၢဘၣ်, ကနၣ်, မ့ၢ်မ့ၢ်လဲၣ်, ပှၤန့ၣ်ကဲခိၣ်နၢ်ဒီး ပှၤကဲဘၣ်ဒၣ်ဝဲ ဝဲတဒုးကဲပှၤကညီ, အိၣ်ဒံးဝဲဒၣ်ဃုသီမး, ဃုသီနွံသီနာ်က့သ့ၣ်ဂ့ၤ, ကဲထီၣ်ကးတၢ်ဒုးလၢခူဝ့ၢ်ပူၤ တၢ်မ့ၢ်မၤသးယဲၢ် လီၤဆိက့လီၤ တၢ်ဂၢ်လီၤတၢ်သွံၣ်တၢ်စီၤနကဘၣ်အိၣ် အိၣ်ဘၣ်န့ၣ် ကွၢ်ကၠီၣ်တဲၣ်တၢ်တဒိးန့ၢ်ဘၣ်ဝဲ မ့ၢ်တဲယၤလဲၣ် တၢ်မၤလိဘၣ် ကဂ့ၤမ့ၢ်ဘၣ်ဂ့ၤ အနသးပှၢ်နဟးတကဲလဲၣ် နဟးက့ၤပိာ်ဟူဝဲ လၢခံတစိၤကကဲထီၣ်ဝဲဒီး ပှၤ ယွ့မဲန့ၢ်နၤနၤ လၢလၢပှဲၤပှဲၤ တဒုးကဲပှၤန့ၣ် မၤဝဲသ့ဒံး ဒီးတၢ်စီၣ်လီၤကါမူတခါန့ၣ် ယၤတဘၣ်ဘၣ် ကနၣ်ဒီးမုၢ်ယဲၢ် ပှၤနီၢ်ခိၣ်ဖိန့ၣ် တၢ်လၢ ပှၤနီၢ်ခိၣ်ဖိန့ၣ် အဝဲ အခိၣ်တလီၤဘိန့ၣ် အတၢ်သးလီန့ၣ်တလၢာ်ဘၣ်. တၢ်သးလီဒီးတၢ်လီၤပာ်န့ၣ် အတလၢာ်ဘၣ်. ပှၤတၢ်စီၣ်မူဖံဒိၣ်လီၤတခါန့ၣ် ဖံထါဒီးတၢ်ဘၣ်ယိၣ်အိၣ်လီၤတခီ တၢ်ဃုသးတၢ်ဝဲကဘၣ်ဂုာ်ဝဲမုၢ်နီၤ. တၢ်ဝဲဒၣ်တၢ်လဲၤဘျါဃုာ်ဒီး စီၤပၤတၢ်သီၣ်သီ 112 န့ၣ်မး 112 အလၢတၢ် တမ့ၢ်လၢပှၤမၤဟးဂီၤကွံာ်ဘၣ် ပှၤမၤလီၤမၢ်မ့ၢ် ပှၤမၤဂ့ၤထီၣ်ဝဲ မၤဒ်သိးလၢသုတဘၣ်ဒိက့ၤထံဖိကီၢ်ဖိတဝၢ်တဂ့ၤ. OK ပတတဲအါညီလီၤဘၣ် ပမ့ၢ်တကိးသ့ၣ်နီၣ်ခါအံၤ ပဘိသန့ၤသၣ်လံ သန့ၤဘၣ်သန့ၤသၣ်လံအဃိသတးန့ၣ် တဲပာ်ဂ့ၢ်ပာ်ကျိၤ ဘိသန့ၤသၣ် ဘိသန့ၤသၣ်လၢလၢထံကီၢ်က့ၤမးလၢ တဲ မိၣ်သးတဲတစဲးဖိယဲ တၢ်အိၣ်လၢထံဖိကီၢ်ပူၤယဲ တဲအါတဲစှၤလီၤဘၣ် ပကစံးမးလၢစံးဘျုးဒီပုၢ်ဝဲၢ်ကိးဂၤဒဲး ကၠီကျိၣ်ပၢထီၣ်စ့ မုၢ်ဂီၤဘၣ်ဒီး နဟဲချုးန့ၢ်ပှၤ နဟဲတီၤဒၣ်ကန့ၣ် ဟဲမုၢ်ဂီၤလဲၣ် ယီၢ်မ့ၢ်ဝံၤလီၤ သုယီၢ်မ့ၢ်ဝဲ ယကနၣ်ယကွၢ်ဆိ ယနီၢ်သးလၢဖီဖီမုၢ်ခါဒီး ယမ့ၢ်ဟဲကိးဝဲကၠီနူလၢဖီဖီမုၢ်ဒီး လဲၤလ့သန့ၤသၣ် အီၣ်လဲၤလ့သန့ၤသၣ် မၤယၤန့ၣ်ဒီးနီၤ ဒီပုၢ်ဝဲၢ်ကမီၣ်တကိးအံၤ မၤပှဲၤထီၣ်က့ၤလၢဘၣ်တပၤန့ၣ် အိၣ်ဒီဒူၣ်လၢယပာ်က့ၤခါလၢဘၣ်တပၤ ခးလီၤတနီၤမးနာ်က့ခီ အဲၣ်ဒိးလၢအကသံကစဲးယါအံၤဒီး ကမီၣ်တကိးမၢလီၤဝဲဒီး သ့ၣ်ညါဝဲက့ၤနီၤ စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ